Okay, okay. တနံၤညါဖုကစၢၢ်ဟဲကဒါကဒီးလံနီၤ. မနၤဂီၤန့ၣ် တဲသဝီ တၢ်ဂီၤညါဒုးဘၣ်တဲသဝီဒီးနၤ မံနီၣ်ထီၣ်သးထံၣ်လၢပှၤဆှၢန့ၢ်ယၤတၢ်ကစီၣ်ခါ ကနၣ်ဘၣ်နၢ်တမုာ်ဒိၣ်ဒိၣ်ဝဲ အဃိန့ၣ် အဃိန့ၣ် တချုးလဲၤတၢ်က့ၤတၢ်ဒံးဘၣ်ဒုးဒီး ကဘၣ်တဲလီၤညီတၢ်ကစီၣ်တကဲးနီၤ. အိၣ်ဆူၣ်အိၣ်ချ့ ဂီၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ပှၤကညီဖိခဲလၢာ်နီၤ. ပှၤဟဲပၢၢ်ထီၣ်ဂ့ၤ တဟဲပၢၢ်ထီၣ်ဂ့ၤဒုးဘၣ်တဲလီၤ. ဒီးပှၤမ့ၢ်ထံၣ်က့ၤဒီးပှၤကကနၣ်က့ၤဝဲနီၤ. ယကတဲတၢ်တဂီၤညါအံၤန့ၣ် တၢ်ဂ့ၢ်အခိၣ်သ့ၣ် မ့ၢ်ဒၣ် အဝဲကဒုး ပှၤလၢအဒိးကိးလီၤသးလၢမၤသကိးတၢ်ဒီးပယီၤမ့ၢ် online လၢမ့ၢ်ကျိၣ်ထူဘီ, ကိးဝဲဒၣ်လၢကျိၣ်ထူဘီ, ကျိၣ်ထူဝါ, ကျိၣ်ထူလါ, ကျိၣ်မတၤလဲၣ်သ့ၣ်ညါဘၣ်. ယဲယနၢ်တပၢၢ်ဘၣ်, ယနၢ်ပၢၢ်လၢ DKBA လီၤ. ယနၢ်ပၢၢ်လၢ DKBA ဒၣ် D ဂီၢ်န့ၣ်ဒီး democracy လီၤမးနီၤ, K ဂီၢ်န့ၣ်ဒီး crime လီၤ. ယနၢ်ပၢၢ်ယဲလီၤ, ခီပညီ B ဂီၢ်ဒီး Burma လီၤနီၤ. အဃိန့ၣ် ယနၢ်ပၢၢ်လၢ ပှၤတရၢမ့ၢ်ဒၣ်ပယီၤကုၢ်ပှၤ ဒီးပျၢ်တီၢ်ဝဲတသ့တမုာ်တကဲနီတခီဘၣ်. အဃိန့ၣ် တၢ်လၢ DKBA န့ၣ် မ့ၢ်ဒၣ်ခ့ညိၣ်ဒုးအိၣ်ထီၣ်ဝဲလီၤ. အဃိန့ၣ် ယအဲၣ်ဒိးတဲတဘျီဒီး ပှၤဖိဒံဖိသၣ်ဂ့ၤ ပှၤသူၣ်က့သးပှၢ်ဂ့ၤ သုကနၣ်တၢ်မ့ၢ်တသ့မ့ၢ်တဘၣ်ဘၣ်န့ၣ် တလိၣ်သုဖုလီၤလၢ နိုင်ငံရေး ပူၤ တလိၣ်ဝဲကဒုးဘၣ်, ယသံလီၤဝဲသုကိးခဲလၢာ်န့ၣ် တလိၣ်လၢပှၤကဘၣ်မၤသံသုဘၣ်, မ့ၢ်ပှၤမ့ၢ်ဘၣ်မၤသံသုန့ၣ် ပှၤတၢ်ဒဲးဘးအိၣ်ဒံး. အခဲယကတဲဒၣ် တၢ်ဂ့ၢ်တၢ်ကျိၤ ဆၢဂ့ၤဆၢဝါပှၤလၢၤဘၣ်တဂီၤညါအံၤ, ယကတဲက့ၤကဲလီၤ, ဆၢဂ့ၤဆၢဝါက့ၤလၢလီၢ်ခံလီၤ. အဝဲ ယသးအိၣ်တဲ ကၠီစတံ လၢထီၣ်က့ၤဝဲဒၣ် ကျိၣ်ထူဘီအသုးခိၣ်ကျၢၢ်ဧါ မ့ၢ်မတၤဒုးကီၢ်ခိၣ်ကျၢၢ်ဧါ ယနၢ်တပၢၢ်ဘၣ်နီၤ, နၢ်တပၢၢ်ဘၣ်, အိၣ်ထဲအခိၣ်ကျၢၢ် ခိၣ်ကျဲၢ် ခိၣ်တချဲခံတချဲဧါ တဲတဘၣ်ဘၣ်. အဃိန့ၣ် ယအဲၣ်ဒိးတဲဒ်အံၤလီၤ. အဝဲသ့ၣ်အိၣ်ဖှိၣ်ဝဲဒၣ်ဖဲမဟါဂီၤ အထီၣ်ပှဲၤသီလဲၣ်နၤ, ကဘၣ်မ့ၢ် 4 သီနၤ, ပှၤအိၣ်ဖှိၣ်ဖဲမုၢ် 6 နံၤ မုၢ် 5 နံၤ မုၢ် 6 နံၤမဟါဂီၤအံၤဒုး, အဃိန့ၣ် ကဘၣ်မ့ၢ်လါထီၣ် 4 သီ, 5 သီမဟါ 6 သီတနံၤညါအံၤ, အဃိန့ၣ် ဖဲပလူန့ၣ် လါထီၣ် 4 သီမဟါဂီၤ, မီၤဆ့ၣ်သူၤဒီးစီၤစတံ ဒီး ဟဲအိၣ်ဖှိၣ်ဝဲ ကိးဖှိၣ်ဝဲဒၣ် ဖလူထံဖိကီၢ်ဖိရၢ တဘျုးဒံဘျုးဂၤနီၤ. ကိးဖှိၣ်ဝဲဖလူထံဖိကီၢ်ဖိရၢ အိၣ်လၢ ပှၤလဲၤထီၣ်တၢ်အိၣ်ဖှိၣ်ကအိၣ်လၢအကယၤကယၤဘျဲၣ်က့နီၤ, ဒ်သိးယသ့ၣ်ညါထွဲသိး တဲဝဲဒ်လဲၣ်, တဲဝဲဒၣ်ပှၤကီၢ်ချၢန့ၣ် သုတဘၣ်နာ်အီၤတဂ့ၤ. ကၠီစတံအဲၣ်ဒိးတဲနၤ, နတၢ်ကတိၤဝဲန့ၣ် တၢ်ဒုးကဲထီၣ် လၢပှၤလဲၤခးသုးခိၣ်စၢ်လိ မီၢ်သိး မဲာ်ကနဲထံမူထၣ် မီၢ်သိးနိၣ်ဖိနီၤ, မီၢ်သိးနိၣ်ဖိန့ၣ် လဲၤခး ဖိစၢ်လိ ဒီးကမျၢၢ်ဘၣ်စံၣ်ထီၣ်န့ၣ် တုၤခဲကနံၣ်က့ၤလၢဟံၣ်လၢဃီတသ့ဘၣ်န့ၣ်, အဃိန့ၣ် မတဂၤလုၢ်အီၣ်လီၤ. ကၠီစတံနလုၢ်အီၣ် နဆှၢလီၤကျိၣ်စ့တဘၣ်ဘၣ်, အဃိန့ၣ် ယအဲၣ်ဒိးသံကွၢ်နၤယဲန့ၣ်လီၤ. အဃိန့ၣ် တဲဝဲဒၣ်ကၠီစတံတဲဝဲဒ်လဲၣ်န့ၣ်, တဲဝဲဒၣ်လၢ DKBA မၤစၢၤကမျၢၢ်အီၤနာ်က့န့ၣ်တဖျါဘၣ်, ဒီး BGF မၤစၢၤကမျၢၢ်အီၤဒီးတဖျါဘၣ်, ဒီးအသုးမီၤစိရိၤရၢနာ်က့မၤစၢၤကမျၢၢ်ဒီးတဖျါဘၣ်နီၤ, ပဒိၣ်သုးကိးဝဲဒၣ် ပဒိၣ်သုးမး. အဃိန့ၣ် ပှၤထံၣ်ထဲပှၤကီၢ်ချၢမၤစၢၤကံလီၤ. နတဲနါစိၤတၢ် နကဲပှၤကစၢၢ်ခိၣ်ဖိဒီး နတသ့ၣ်ညါလီၤနသးလၢနမ့ၢ်ပှၤကညီကစၢၢ်ခိၣ်, နလဲၤထိၣ်သတြီၤနသးလၢ နတၢ်ဒ်လဲၣ်မၤတဲတဘၣ်ဘၣ်. ဒီးပထံၣ်နၤပသ့ၣ်ညါနၤလံတကံဒီး နအိၣ်ဖဲလဲၣ်နအိၣ်ဖဲလဲၣ် နမ့ၢ်ပှၤဒ်လဲၣ် နမ့ၢ်ပှၤဒ်လဲၣ်ဒီးတၢ် လဲၤပိာ်ဖးခးခံလၢညါ သုက့ၤလီၤ, က့ၤလၢ သုဖီၣ်ပၠးဒီးသုပှၤကလုာ် သုက့ၤလီၤလၢခိၣ်ဖၢၣ်ဘီကျါဒီး သုက့ၤလီၤမၤသကိးတၢ်ဒီးမ့ၢ် ဒီးခ့ညိၣ်ဒီး နတဲလၢပှၤကီၢ်ချၢဒီးကဲပှၤဘုသိၣ်ဘုဖ့ကနၣ်အကလုၢ်တဂ့ၤ ပှၢ်ဒီးမိၣ်သးကူးနကိးဒိၣ်လဲၣ်နၤ, တဲညီနၤရှဲရှဲလီၤ. နကဲပှၤကညီဒီး နသီၣ်ထီၣ်ဃာ်တလီၤပှၤကညီနီတစဲးဒီး နယူတခီနၢ်ညီတၢ် နအိၣ်ညီလၢပယီၤမ့ၢ်အီၤလဲၤပူၤသွးကလာ်ယါန့ၣ်ဘျီ ဒီးပှၤအိၣ်ဘူးတနၤဖဲန့ၣ်ဒီး ပှၤမၤသံနၤတဘူၣ်ဒီး ပှၤတကျးအံၤမ့ၢ်အဖီၣ်ကျိနာ်က့ မ့ၢ်ဖီၣ်ကျိလၢအပှၤကလုာ်အဂီၢ် အဖီၣ်ကျိလၢကစၢ်အဂီၢ် အဖီၣ်ကျိလၢမတၤဒ်လဲၣ်နၤ သးအိၣ်တဲညီတၢ်ရှဲရှဲလီၤ တၢ်ထံၣ်ညါအံၤ, ပှၤမၤသံနၤ မ့ၢ်ဘူၣ်ခိးလၢဖုကစၢၢ်က့ၤလီၤတုၤသၢနၤ, ဃးဃ့ဧါ, ဖုကစၢၢ်ဒုးကတုၤလီၤတၢ်သးလီၤ, တကမၤလၢသုခီၣ်တချဲ ခိၣ်တချဲ ဒီးဟံၣ်ဖိဃီဖိခဲလၢာ်ခဲကၠီဒ်ဧါ, ဒီးသုကဲထီၣ်ပှၤကညီဒီးသုတမၤပှၤကညီတၢ်မၤဒီး သုမၤညီဒုၣ်ဒါပယီၤတၢ်မၤလံတကံဒီး ဒုၣ်ဒါပယီၤဒီးပှၤခးတလံတလဲၣ်ဒီး နၢ်ပူၤတဘှံးညီတမ့ၢ်ဝဲလဲၣ်နၤစတံ နသးအိၣ်ယဲၢ်ဆံဃုဆံဒၣ် နတမ့ၢ်ပှၤကွၢ်လိာ်သးဒီးပှၤဒိၣ်ဒိၣ်ဒီး နတၢ်သ့ၣ်ညါအိၣ်ထဲန့ၣ်လၢနပှၤကလုာ်ဖီခိၣ်ဒုးမ့ၢ်လၢပှၤလံ. နကတဲညီပှၤလၢဘုသိၣ်ဘုဖ့ဒီး နဘုသိၣ်ဘုဖ့လီၤ, ကမၤဖျိးနသးသမူဃးဃ့ဧါ, ဖိသ့ၣ်လံၤသ့ၣ် ကတီၤပာ်သုသးဖုဒဲး, ဖုကက့ၤတၢ်တၢ်လီၤ, ဖုကတုၤလီၤတၢ်တၢ်လီၤ. ပှၤတရၢအံၤ ဖုကမၤလၢအလံၤပျီခဲလၢာ်, ပှၤဃ့ဧါ, ဝဲဒုးပတဲလီၤတၢ်ပကွၢ်ပှၤမဲာ်လံတကံ ပျးလီၤမဲာ်, မုာ်တံၢ်လီၤယၤန့ၣ်ယၤ, တဲဒီးပမၤလီၤ, တမ့ၢ်လၢပမူၤသံးပတဲဘၣ်. ပှၤတနီၤမ့ၢ်မူၤထီၣ်သံးမးတဲတၢ်ဘူၣ်အိၣ်တနီၤ, ဖုကစၢၢ်တမ့ၢ်ယၤန့ၣ်ဘၣ်နီၤ, တမူၤသံးဘၣ်, နာ်န့ၢ်ပှၤမူၤသံးဒံး, မ့ၢ်မူၤယၤသံးဒုးလီၤတံၢ်ဝဲ, အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အအံၤ ကၠီၤစတံတဲပှၤလၢပှၤကီၢ်ချၢန့ၣ် ကဲပှၤဘုသိၣ်ဘုဖ့, အဃိန့ၣ်နာ်အီၤတဂ့ၤ, မၤဃုာ်တဂ့ၤ, အဃိန့ၣ် ပှၤကီၢ်ချၢအီၣ်တၢ်မၤစၢၤလီၤတၢ်ဃီဒီး မံၤဟူသၣ်ဖျါယဲၢ်နၤတၢ်, အဃိန့ၣ် ယဲၢ်ဂၤအကျါန့ၣ် အၢသံတဂၤ ဒိၣ်နီၣ်, အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. နာ်က့ဒၣ်တဲထဲပှၤကီၢ်ချၢလီၤမ့ၢ်နီၤ, ပှၤကီၢ်ပူၤကီၢ်တပာ်ဒီး နာ်ပှၤကီၢ်ချၢဒုး အမံၤထီၣ်ဖဲယိၤကီၢ်န့ၣ် တၢ်ပှၤကီၢ်ချၢလံမ့ၢ်နီၤ, အမံၤထီၣ်ဖဲယိၤကီၢ် ကွဲးကၠီဒုန့ၣ် သ့ၣ်ညါလီၤသုသးလၢပှၤကညီဖိသ့ၣ်နီၤ, သုအိၣ်ဖဲယိၤကီၢ်ပူၤန့ၣ် သုကဲပှၤကီၢ်ချၢလီၤ. အဃိန့ၣ် ပှၤပာ်သုလၢဘုသိၣ်ဘုဖ့လီၤ. မ့မ့ၢ်တဲယါန့ၣ်န့ၣ် အဝဲဒၣ်မူတူမတၤ ပှၤသ့ၣ်တဖၣ်န့ၣ် အိၣ်လၢကီၢ်ချၢခဲလၢာ်ဒီး မ့ၢ်ကဲပှၤဘုဖ့ခဲလၢာ်ဒီး နၢ်ကၠိတဲတမှံကရီတၢ်, နဃုအါထီၣ်နဒုၣ်နဒါဒ်သိးနကသံကျဲန့ၣ် ဃုအီၤမ့ၢ်ကွၢ် အနီၢ်ကီၢ်တၢ်လၢ DKBA န့ၣ် ပမ့ၢ်တဲလၢတၢ်ကတိၤလၢာ်န့ၣ် အဝဲန့ၣ် ပယီၤဒုးအိၣ်ထီၣ်န့ၣ် သုနၢ်ပူၤတဘှံး သုမဲာ်ချံတဘှံးလၢသုထံၣ်တၢ် သုတနၢ်ဟူတၢ် ဒုၣ်ဒါန့ၣ် ကူၣ်တရံးတၢ်ဒ်လဲၣ် မၤတၢ်ဒ်လဲၣ် သုနၢ်တပၢၢ်ဘၣ် သုပိာ်ပှၤခံ သုလဲၤအိၣ်ပှဲၤပှၤတဘိယူၢ်ဃီ အဃိန့ၣ် ယကတဲဒၣ်ဟဲထီၣ်ဒီးတလိၤတဆီၣ်ဘၣ်ဒီး ပတၢ်သီၣ်ယါအံၤ ဖးဘံၣ်ခိၣ်တဂၤ, ဖးဘံၣ်ခိၣ်န့ၣ်ဂ့ၤလီၤ ဖုတဲ တတဲနါစိၤကရီတၢ်ဘၣ်. ဖးဘံၣ်ခိၣ်န့ၣ် တတဲနါစိၤကရီတၢ်, မၤလၢ အအံၤဒီး မၤပယီၤတၢ်မၤဒီး လဲၤတဲလၢပှၤကီၢ်ချၢငါ ပှၤဒုးတၢ်ယၤတၢ် ပှၤတူၢ်ငါသး, ပှၤတနီၤနီၤဒီးတူၢ်ငါဒုးတၢ်, အဃိန့ၣ် ပှၤကီၢ်ချၢန့ၣ် မၤတၢထီၣ်တၢလီၤတၢ်မ့ၢ် ပဝဲဒုး ပစ့တအိၣ်ဘၣ်ဃီ ပစ့မ့ၢ်အိၣ်န့ၣ် ကငါပှၤခးသံနၤ ယစတံနီၤ, ယကတဲဒၣ်ဟဲထီၣ်ဆးကျးဒၣ်လဲာ်တၢ်အံၤ, စ့တအိၣ်ဘၣ်ဃီ စ့မ့ၢ်အိၣ်ယငါပှၤခးသံနၤ နသ့ၣ်ညါလီၤနသး, နယံၤနဆ့ပတီၢ်ထဲန့ၣ် ဖုကစၢၢ်တပျဲနၤဘၣ်. သ့ၣ်ညါသုတၢ်အိၣ်သးလၢ နဖီၣ်သုးဆှ့ခိၣ်ခါလံၤလံၤလီၤ. နတသ့ၣ်ညါယၤဘၣ်ဃီ, သ့ၣ်ညါနၤလံတကံလီၤ. နက့ၤလီၤပိာ်ဖါခးခံလၢ ဖါခးပှၤဖီၣ်အဝံၤကဒဲကအိၣ်န့ၣ် ပှၤအိးထီၣ်က့ၤ အဝဲဒၣ် ဖုဃီၤကျိာ်အိးထီၣ်က့ၤသုး အဝဲသုးရ့ၣ် သုးက့ သုးက့သုးရ့ၣ်န့ၣ် ဖါခးဖီၣ်ကဒါ သုးရ့ၣ်ခိၣ်န့ၣ် အဃိန့ၣ် သ့ၣ်ညါနၤလၢဆၢကတီၢ်ခါလၢန့ၣ်လံ တၢ်အိၣ်သး အဃိန့ၣ်ဒီး သုလဲၤခီဖျိတၢ်ဖးအါညါဒီး သုမၤလိန့ၢ်တၢ်တခါ သုမၤလိန့ၢ်တၢ်ဖဲ မုၢ်ဂီၤမဟါမုၢ်ဆ့ၣ်မုၢ်ဂီၤလီၤ အခီပညီအိၣ်ဝဲလဲၣ်နၤ, ဒီးနကဲပှၤကညီဖိဒီး နထူနထံး ယမ့ၢ်တသ့ၣ်ညါ နအိၣ်တၢ်လီၢ်တၢ်ကျဲဒီး တၢ်သ့ၣ်ညါလံတကံလီၤဒီး ဒီးပှၤကစၢၢ်ခိၣ်ဖိ ဒ်သိးနၤနၤယၤယၤရဲကြၢး ပဘၣ်သးလီၤပှၤကစၢၢ်ခိၣ်မးနၤ, အအံၤပှၤကစၢၢ်ခိၣ်ဖိနလဲၤသးလီၤလၢ ထွံၣ်ဖါကျံမီၢ်စိရိၤရၢဒုး အဝဲဒုး တနံၤဃီဒုး နကတိၤဒီးဖုကစၢၢ်လီၤတံၢ်လီၤ. အဝဲန့ၣ်တဲနၤရှဲရှဲလီၤ. ယဲယမိၣ်သးတဲ ယအိၣ်တကဲလၢၤဘၣ် တဲဃီပူၤဒီး တဲမ့ၢ်နၢၤအီၤ, အခဲအံၤ ပဝဲဒၣ်ပှၤကီၢ်ချၢပှၤပာ်ဝဲလၢဘုသိၣ်လီၤ. နၢ်ဟူဘၣ်က့ၤဒီးခံဘျီတဘျီ, အဝဲအံၤ တၢတဘျီနၢ်ဟူလၢ အဝဲဒၣ် ကၠီအီၣ်မီအ့ဒီး အဝဲ ကၠီၤစ့မီနီၤ, တဲဒၣ်ပှၤကီၢ်ချၢန့ၣ် ပှၤဘုသိၣ်ဘုဖ့လီၤ, အဘျုးတအိၣ်ဘၣ်. အဃိန့ၣ် တၢ်ကတိၤလီၤဂာ်ဒ်သိးထွံၣ်တၢ်ကတိၤယါန့ၣ် ယဲယနၢ်ဟူအီၤ ယပှံၢ်ထီၣ်ဒၣ်ရဲၣ်ဒၣ်ရဲၣ်လီၤ. တဲလိၤလိၤလီၤ သီၣ်ထီၣ်ကၠီၤစတံတဂၤဒီး တဲဝဲပမၤစၢၤတၢ်နာ်က့ ပမံၤတအိၣ်သၣ်တအိၣ်ဘၣ်. နတမၤစၢၤတၢ်လၢနမံၤအိၣ်သၣ်အိၣ်ဝဲ, နလဲၤမၤစၢၤပယီၤလၢဝဲကၠီၤဒုတခီခဲလၢာ်ဒီး အခဲသုလိၤဒီတဒၢဒ်သိးပှၤသုတခးပယီၤတဂ့ၤ သုပဝဲကၠီၤဒု နဆှၢထီၣ်ဆှၢလီၤပယီၤ န information ရၢန့ၣ် အိၣ်ခဲလၢာ်ဒီး အခဲအံၤနကတဲထီၣ်တၢ်ဒူဒူလၢ နပှၤကီၢ်ချၢအံၤ ပှၤဘုဖ့လီၤ ပှၤဘုဖ့ကက့ၤဘၢၣ်က့ၤနၤ, ဖိသ့ၣ်လံၤသ့ၣ် စူပာ်ကျိၣ်စ့ ဝံၤဆှၢန့ၢ်ယၤဒ် ယကမၢပှၤခးသံက့ၤကၠီၤစတံတဂၤ ညီညီဖိလီၤ. ဃးဃ့ဧါ, ပှၤကညီဒီး တသ့ၣ်ညါသးပှၤကညီ, အပျဲၢ်ကအိၣ်စှၤလဲၣ် အပျဲၢ်တအိၣ်လၢၤအါဘၣ်, ကးလၢဖုအံၤ, သုးခိၣ်အ့ဝါမတၤရၢမး, သုးခိၣ်အ့ဝါန့ၣ် မ့ၢ်ဖီၣ်ဝဲကန့ၢ်တယၤ, မ့မ့ၢ်အလဲၤတၢ်ယါအံၤန့ၣ် တမ့ၢ်လၢအ့ဝါကပိာ်ခံဒူဒူက့ဘၣ်, အ့ဝါမ့ၢ်ပိာ်ခံဒူဒူနာ်က့ အ့ဝါနာ်က့ဘၣ် ဝၤတဃာ်က့လီၤ. အခဲအံၤကီၢ်ပယီၤပူၤပယီၤပှၤဒုးဖှိၣ်အီၤ, ဒီးထံဂုၤကီၢ်ဂၤ ဆီၣ်သနံးအီၤအကလုာ်ကလုာ်ဒီး, သနာ်က့အ့ရှါတဘ့ၣ်လီၤ. ဒီး Russia ဒီး တြိာ် ဒီး India ကီၢ်ဖးဒိၣ်သၢဘ့ၣ်န့ၣ် အတၢ်တပျၢ်စုဘၣ်အဃိ, မ့မ့ၢ်ကီၢ်ဃၣ်ဃၢၤန့ၣ် ပှၤဂုၤပှၤခံခဲလၢာ်ထီၣ်ဃၣ်ဃၣ်လံနီၤ. ဒီး Singapore တဘ့ၣ်, ဒ်သိး Malaysia န့ၣ် တမိၣ်သးကနၣ်ဃုာ်လၢပယီၤဘၣ်. အဃိအံၤ ခဲမုၢ်ကီၢ်သုထံၣ်ဘၣ်လီၤ. တဲန့ၣ် ကီကီခဲခဲ, အဃိန့ၣ် ကဲထီၣ်ပှၤကညီမ့ၢ်နကက့ၤပာ်ဖှိၣ်က့ၤသး နကမၤသကိးတၢ် နကမၤအံၤ, နလဲၤပာ်ဖှိၣ်လီၤနသးဒီးပယီၤဒီးမီၤဆ့ၣ်သူး, သုကမၤ ဝဲကၠီဒု, သုဟဲထီၣ်ဖဲဘလူးန့ၣ် သုဆိကမိၣ်ယတသ့ၣ်ညါဘၣ်. ပှၤသုးဖိ ပှၤဖိသၣ်တဲယၤ, သုနီၣ်ဂံၢ်ကအိၣ် 400 ဃၣ်ဃၣ်, ယဖးကွၢ်လၢလံာ်ပူၤန့ၣ် ခမရ မတၤဒု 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 ဒီဒူၣ်န့ၣ် သုပှၤအိၣ်ထဲန့ၣ်လၢ်. ခမရ မတၤဒုမတၤဒု ဒီဒူၣ် ခလရ ခမရ ဒီးလံာ်တၢ်မတၤတၢ်အကံတၢ် ခဲလၢာ်န့ၣ်မ့ၢ် သုပှၤမ့ၢ်အိၣ်ထဲန့ၣ်န့ၣ် လၢသုဂီၢ်တမ့ၢ်တၢ်ဂ့ၤဘၣ် သ့ၣ်ညါ, အဝဲန့ၣ်နခိၣ်နူာ်ကပြး, ဖုကစၢၢ်မ့ၢ်တုၤလီၤနခိၣ်နူာ်ပြး, တဲလိၤလိၤ တဲပျံၤနၤဘၣ်, စတံနီၤ, ကွၢ်နခွါမဲာ်မ့ၢ်ထံဝံၤလီၤ, ပှၤရၢအံၤပှၤကစၢၢ်ခိၣ်ဖိ ပှၤကစၢၢ်ခိၣ်မးတမ့ၢ်ပှၤကစၢၢ်ခိၣ်ဆံးဆံးဒ်သိးနၤဘၣ်, ပှၤကစၢၢ်ခိၣ်လၢပၢၤလၢ်, နဲဒၣ်န့ၣ် ပှၤကစၢၢ်ခိၣ်လၢတြီၤပူၤ, အဃိန့ၣ် တလိၣ်နတဲထီၣ်တၢ်ယါန့ၣ်ဘၣ်. ကွၢ်နီၣ်ဂၤယၤအံၤ မ့ၢ်အဲၣ်ဒိးကူၣ်သံယၤ ကွၢ်နီၣ်ဂၤယၤအံၤ နပှၤကအိၣ်ထဲလဲၣ် နပှၤကအိၣ်ပှဲၤသိးယပှၤယၤ, ယကတဲညီနၤရှဲရှဲလီၤ. ကွၢ်န့ၢ်နၤတမ့ၢ်ဘၣ်နီၤ, နပှၤမ့ၢ်အိၣ်ထဲသိးယပှၤန့ၣ် ယကပာ်ကဲနၤလၢယသုးခိၣ်ဒံး တဲညီနၤရှဲရှဲဖိတဖျၢၣ်လီၤ. အဃိန့ၣ် သုတဲနါစိၤတၢ် သုပာ်ရၢပာ်စၢၤ သု ဝဲကၠီၤဒုတၢ် ဘျဲတသ့နီတဘျီ သုအိၣ်ဃူ သုဒုၣ်သုဒါဝံၤ သုကတိၤလီၤမုၢ်လီၤဖး သုပှၤကလုာ် သုမၤလီၤမုၢ်လီၤဖးသးဒီးသုပှၤကလုာ် သုပာ်ဃူပာ်ဖိးသးတသ့ တမ့ၢ်ချုးသုသုသးဒီးသုကစၢ်သုကဘၣ်ကွၢ်လီၤက့ၤလဲၣ် ယကမၤန့ၢ်သုပျးလီၤ. မိၣ်သးဖှဲးတလးသုသးပူၤထီၣ်တဘီၣ်လၢၤတၢ်ယါအံၤ ကဲထီၣ်ပှၤကညီဒီး နၢပှၤကညီကၠိယၤ ပကဲထီၣ်ပှၤကညီဒီး ပလဲၤနၢလၢ ဒုၣ်ဒါကၠိယါန့ၣ်ဘျီ ခီပညီအိၣ်ဝဲနၤ တၢ်ကဲဘျုးလၢပပှၤကလုာ်အဂီၢ်အိၣ်ဝဲလဲၣ်. မ့ၢ်က့ၤလီၤတဲလိာ်သးအီၤ က့ၤဒၣ်တၢ်လီၤဖုတဲ ထံဃဲသၣ်လီၤစှၤဒုး က့ၤမးမးတယါ တုၤလီၤလီၤ. တၢ်ဝဲပကဘၣ်ဂဲၤတၢ်လီၤ. တၢ်ဝဲအံၤ တၢ်မ့ၢ်တၢ်တီအကျဲပှၤတထံၣ်နီတဘျီလၢၤဘၣ်. ခီဖျိလၢတၢ်မ့ၢ်တၢ်တီအကျဲပှၤတထံၣ်ဘၣ်အဃိန့ၣ် ဘၣ်မၤဖျါထီၣ်. အဃိန့ၣ် ပှၤတကျးအံၤ အဃိန့ၣ် တၢ်အံၤအနီၢ်ကီၢ်န့ၣ် တၢ်မၤတမူတဲသးတၢ်ဘၣ်. ခီဖျိလၢပှၤတဲယၤလၢ စတံ ဒီးမီၤဆ့ၣ်သူးဟဲအိၣ်ဖှိၣ်န့ၣ် တဲဝဲဒၣ်လၢ ပှၤကီၢ်ချၢန့ၣ် ပှၤကီၢ်ချၢန့ၣ် ဝဲကၠီဒု ပှၤဘုသိၣ်ဘုဖ့လီၤ သုတဘၣ်နာ်အီၤတဂ့ၤ. အဃိန့ၣ် ပှၤတရၢန့ၣ် တအဲၣ်တၢ်မုာ်တၢ်ခုၣ်ဘၣ်. ပဝဲဒၣ်ပအိၣ်လၢၤဘၣ်အံၤန့ၣ် ပဘၣ်တူၢ်တၢ် ပဘၣ်ဃ့မှံဟးဖျိး တၢ်ဒုးမ့ၢ်ကဲထီၣ်န့ၣ် အဃိန့ၣ် သုတဘၣ်တူၢ်လိာ်တဂ့ၤ, သုတဘၣ်ကနၣ်ကလုၢ်တဂ့ၤ. မ့ၢ်ယွၤဆိၣ်ဂ့ၤနၤစ့ၢ်ကီးဖုတဲ. အဃိန့ၣ် အဝဲသ့ၣ်န့ၣ် တမ့ၢ်လၢ ဝဲကၠီဒုဘၣ်မး ယအဲၣ်ဒိးတဲန့ၣ် အဲၣ်ဒိးကတိၤ ပျံၤကတိၤဖုး ကမျၢၢ်ထံဖိကီၢ်ဖိဒီး တၢ်ဘၣ်ပျံၤဒီး အသ့ၣ်ဝဲအိၣ်ဒီးကျိဒီး အိၣ်ဒီးကျိအိၣ်ဒီးဝၣ် ဝဲကၠီဒုအဃိန့ၣ် ဘၣ်တဘၣ်ပှၤတဲလၢ အဝဲကၠီဒုယတဲအိၣ်တဘျီ ပှၤဆှၢညါတၢ်ကစီၣ်ပှၤတဲလၢ ကၠီစတံဒီး ကၠီယၤနဲဆှၢပူၤပယီၤ ဝဲကၠီဒုန့ၣ် ဘၣ်တဘၣ်ပှၤတနာ်ဘၣ်. အဃိန့ၣ် အစၢဖျါထီၣ်ကွ့ၢ်ကွ့ၢ်လီၤ. တၢ်လၢတၢ်မ့ၢ်တၢ်တီန့ၣ် ပှၤကမျၢၢ်ဖိလၢအအဲၣ်ဘၣ်ပှၤရၢန့ၣ် ဟ့ၣ်ပှၤတၢ်ကစီၣ်လီၤတံၢ်လီၤဆဲးလီၤ. အဝဲသ့ၣ်ထံၣ်ချုးဝဲဒီးတဲဝဲလီၤ. သ့ၣ်ညါထွဲဒီးတဲဝဲလီၤ. အဃိန့ၣ် ပှၤတရၢန့ၣ်မၤပယီၤတၢ်မၤ, တကပၤန့ၣ်ခးပယီၤ, တကပၤန့ၣ်မၤပယီၤတၢ်မၤ, အဝဲသ့ၣ်န့ၣ် ကူၣ်တၢ်ဒ်လဲၣ်ဒုးယနၢ်တပၢၢ်ဘၣ်. မ့မ့ၢ်ဒ်သိးဒီးယၤနဲတဂၤန့ၣ် မၢအသုး အသုးဒ့ခိၣ်သုးဒ့နၢ်ရၢခးပယီၤ, အကစၢ်တရံးလၢပယီၤ, အိၣ်ဂီၤတကပၤ ဒီးအမါဖိသၣ်ရၤပာ်အီၤလၢရၤမတံန့ၣ် ဒီးနမါဒီးနပာ်လၢရၤမတံ နခးလၢပယီၤဒုး, တၢ်တခါန့ၣ် မ့တမ့ၢ်နတံၤနသကိးဝဲ တကၠိဖိပယီၤဘိၣ်ဆံၣ်ထီၣ်နၤလၢဒီး, အ အဃိန့ၣ် တၢ်ရဲၣ်ထီၣ်အံၤန့ၣ် ပှၤရဲၣ်ထီၣ်လၢလဲၣ်တလိယါ ပှၤနဖဲးလးကစၢ်ကျါအံၤ ဒီးယမံမီၢ်ယၤလၢတခးသံအီၤမနုၤဂီၤဒီး မ့ၢ်ယကခးဘၣ်ကဲဃဲယၤ မ့ၢ်ခးဘၣ်တကကျၢၤသးယၤဘၣ်ဃဲ အနၢ်ကၠိသံ အိၣ်ထဲတၢ်နၢ်ကၠိလဲလဲဒီး တဂီၤညါန့ၣ် ယကနၣ်တၢ်ကစီၣ်အိၣ်တဘ့ၣ်က့ၤ ယတဲတၢ်နီတမံၤဒံးဘၣ်နာ်က့ တၢ်တဲန့ၣ်တဲအီၤမ့ၢ်ရှဲမ့ၢ်ပျီ ဒီးကီၢ်သူလ့ၤပဒိၣ်ဒီးအိၣ်လံဒီး ကသူထီၣ်ဘၣ်သးကီၢ်သူလ့ၤပဒိၣ်ဒံး ပှၤမၤသကိးတၢ် သုးမုၢ်ဒိၣ်န့ၣ် 80% တဲဝဲနီၤ တၢ်ဂံၢ်ဆူၣ်န့ၣ် 80% သုးမုၢ်ဒိၣ်န့ၣ် အမျး 100 100 မ့ၢ်တပှဲၤဘၣ်န့ၣ် ယကတဲသု လ့ၤတက့ၤနမၤနၢၤတၢ်တသ့ဘၣ်. မ့ၢ်အိၣ် 80% 20% န့ၣ် အိၣ်ဒံးလၢဒုၣ်ဒါကျါန့ၣ် အဝဲန့ၣ် ခိၣ်နၢ်လၢအဒိၣ်ထီရၢန့ၣ် အိၣ်လၢဒုၣ်ဒါကျါလီၤ နဘၣ်သ့ၣ်ညါ. အဃိန့ၣ် နမၤနၢၤတၢ်လ့ၤတက့ၤတသ့ဘၣ်. ယထံၣ်ပှၤဆှၢညါတၢ်ကစီၣ်တဘ့ၣ်, ယကိးမံၤကိးသၣ်ဒံးဘၣ်. သုတဲဒၣ်န့ၣ် တဲမ့ၢ်ရှဲ, သုက့ၤလီၤ သုဟဲက့ၤ တဲဒၣ်မ့ၢ်ရှဲ. မ့ၢ်လၢပဒိၣ်န့ၣ် မ့ၢ်တဂ့ၤဘၣ်န့ၣ် တဲလၢတဂ့ၤဘၣ်, သုးမ့ၢ်တဂ့ၤဘၣ်န့ၣ် တဲလၢတဂ့ၤဘၣ်. သုက့ၤထံၣ်လၢသုမဲာ် မၤဖဲ 20%, 30%, 50% အခီပညီတအိၣ်ဘၣ်. ကၠီၤသူကၠီၤဝါ ဒ်သိးပှၤခွဲးအဒူၣ်အဆၢ ကသ့ကသ့ၣ်ညါ ပှၤကသ့ၣ်ညါအဂီၢ်, အဲၣ်ဒိးတဲသုဒ်န့ၣ်လီၤ. ယဲတၢ်တမ့ၢ်တတီဘၣ် ယတစဲးဘၣ်. ယလိၣ်ဘၣ်တၢ်မ့ၢ်တၢ်တီ. ပှၤကိးဂၤဒဲးန့ၣ် ကဘၣ်အိၣ်ဒီးတၢ်မ့ၢ်တၢ်တီ. အခဲအံၤန့ၣ် ပကဘၣ်ဘှီ, ပကဘၣ်ဘှီသကိးလီၤပသး လၢတၢ်မ့ၢ်တၢ်တီနီၤ. ယၤ, ယကဘၣ်ဘှီလီၤယသး, ပှၤဂၤကဘၣ်ဘှီလီၤသး, ပကဘၣ်ဘှီလီၤသကိးပသးနီၤ. တမ့ၢ်လၢပကဘၣ်လဲၤဘှီပှၤလၢအဂၤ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 ကန့ၣ်တမ့ၢ်ဘၣ်. ဘှီလီၤလၢပနီၢ်ကစၢ်သး, ဒ်သိးပကဂ့ၤထီၣ်အဂီၢ်. ယၤအံၤ ယမၤကမၣ်မနုၤတမံၤလံလဲၣ်. ဘှီလီၤပသး, ဃုသ့ၣ်ညါတၢ်ဘှီလီၤပသး, ယအဲၣ်ဒိးတဲန့ၣ်. တမ့ၢ်လၢနကဘၣ်လဲၤလၢပှၤတဂၤန့ၣ် အကါအံၤကါဘၣ်, ပှၤတဂၤအံၤကါအံၤကါဘၣ်. ပှၤတဂၤန့ၣ် အမ့ၢ်မၤတၢ်ကမၣ်ဝဲန့ၣ် လီၤတူာ်လီၤကာ်ဝဲန့ၣ် နဘၣ်ထီၣ်ဝဲန့ၣ်, အဝဲန့ၣ်ဘၣ်. တမ့ၢ်လၢနကဘၣ်ဟးဃုတုၤအီၤလၢန့ၣ်လၢအခီပညီတအိၣ်ဘၣ်. နကဘၣ်တဲတၢ်လၢပှၤတဂၤအဖီခိၣ်လီၤ. နလဲၤမၤလၢအမျးကယၤန့ၣ် မ့ၢ်ကၠီၤသူဖဲလဲၣ် ကၠီၤဝါဖဲလဲၣ်, ဒီးပှၤကညီဖိတၢ်ပၢၢ်ဆၢဒီး အိၣ် 100% ဒီး နကလဲၤမၤ တၢ်ပၢၢ်ဆၢန့ၣ်အိၣ်က့ၤ 80% ဒီး အဝဲ 20% န့ၣ်လဲၤဘျီ သံလၢာ်လံဧါ, န့ၣ်. အဃိန့ၣ် နခွဲးတဘၣ်ဘၣ်. အဃိန့ၣ် တၢ်မ့ၢ်တဂ့ၤဘၣ်န့ၣ် ပှၤဝဲန့ၣ်တဂ့ၤဘၣ်, ပှၤဝဲတဂ့ၤ, ပှၤဝဲန့ၣ်တဂ့ၤဘၣ်. အအံၤကီၢ်သူလ့ၤပဒိၣ်ဒီး အိၣ်လံ, ကအဲၣ်ဒိးသူၣ်ထီၣ်ဒံး ပဒိၣ်ဒံး, အနီၢ်ကီၢ်န့ၣ် ပဒိၣ်န့ၣ် ဘၣ်သူၣ်ထီၣ်လၢထီဘိန့ၣ် ဝဲပတဲလီၤဒီး လီၢ်ခၢၣ်သးတအိၣ်လၢၤဘၣ်. KNU အလီၢ်ခၢၣ်သးတအိၣ်လၢၤဘၣ်. အဃိန့ၣ် ယအဲၣ်ဒိးတဲသုရှဲရှဲလီၤ. လီၢ်ခၢၣ်သးန့ၣ်ဟးဂီၤ, လီၢ်ခၢၣ်သးယါန့ၣ်ယါန့ၣ် ဟးဂီၤလၢထးလံ. အဲၣ်ဒိးတဲသုရှဲရှဲဖိလီၤ. အဃိန့ၣ် ကတဲကိးလၢပှၤဒုးအိၣ်ထီၣ်သုးက့ ကီၢ်ဆၣ်သုးက့ ကီၢ်ဆၣ်ကီၢ်ရ့ၣ် ကီၢ်မိၢ်ပှၢ်တအိၣ်ဘၣ် အိၣ်ဖဲလီၢ်ခၢၣ်သးလီၤန့ၣ်, တၢ်န့ၣ်ယါဒ်အဝဲန့ၣ်ဟးဂီၤယံာ်လံဒီး, အဃိန့ၣ် ပှၤတဆိကမိၣ်ထံဘၣ်ဘၣ်. ကီၢ်ဆၣ်ကီၢ်ရ့ၣ် ကီၢ်ရ့ၣ်နွံဘ့ၣ်ပာ်ဖှိၣ် ကဘၣ်ဒုးကဲထီၣ်ကီၢ်မိၢ်ပှၢ်န့ၣ်အိၣ်ဖဲလဲၣ်, အိၣ်က့ၤတုၤဖဲလီၢ်ခၢၣ်သးလီၤဒီး သုဘၣ်သ့ၣ်ညါမး. အဃိန့ၣ် တၢ်ဝဲန့ၣ် ကျဲကတၢၢ်လံမး, ယအဲၣ်ဒိးတဲ. အဃိန့ၣ် ကကတၢၢ်ဖဲဘျီဝဲအံၤလီၤ. အဃိန့ၣ် ပကဘၣ်ဒုးအိၣ်ထီၣ်က့ၤ ကီၢ်သူလ့ၤ government, ကီၢ်သူလ့ၤသုးမုၢ်ဒိၣ် ဒ်ကီၢ်ခိၣ်စီၤဘၣ်အူကၠံဒါလီၤဝဲအသိး, အဃိန့ၣ် ယအဲၣ်ဒိးတဲဘၣ်ဟူဘၣ်ယဖိယလံၤဒီး လၢမုၢ်တဂီၤညါဒ်န့ၣ်လီၤ. တၢ်ဘျုးလီၤ. အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤသုကိးဂၤဒဲး, တဂၤဒီးဟံၣ်ဖိဃီဖိ, မ့ၢ်ယတၢ်ဆၢဂ့ၤဘၣ်သုလီၤ. တၢ်ဘျုးဒိၣ်မး.